မ့ၢ်ဂီၤလၢအဂ့ၤ ကိးဂၤဒဲး ကၠိဒီးဆံကဲနီၤ. အအံၤန့ၣ် မ့ၢ်ဝဲလံ 10 ကၠိ ဆီထီၣ်ဆီလီၤ ပဟုစး ပဘုဒီးဟုစးန့ၣ် လၢအဂၤယဝဲလူၤဒံးန့ၣ် အဝဲဒၣ်ဖုဘီမၢကဲဘီကဆူတိၢ် 9 နံၣ်လံနီၤ. လၢကတၢၢ်ထီၣ်ဂၤခီၣ်ထံးဂၤမ့ၢ်အကစးနီၤ တၢ်အိၣ်ဖှိၣ်ကရၢမၤဘၣ်သကိးတၢ်ဒ်ယၤနီၤ. တနံၤညါအံၤ ပစံးဘျုးက့ၤတၢ်ဂၤဟုၣ် လၢ 10 ကၠိ ဆီထီၣ်ဆီလီၤပှၤနီၤ. ပစံးဘျုးက့ၤပှၤအူကွဲၤလၢ မၤဆံး ကဲစ့ၢ်ကီး ကီၢ်စူလ့အဘီကဆူတိၢ်နီၤ. အအံၤတနံၤညါအံၤ ပတၢ်ဟဲတုၤဆၢကရၢလံနီၤ. အံၤတကရၢန့ၣ် မ့ၢ်ဝဲဒၣ်တၢ်ဂၤတၢ်အိၣ်ဖှိၣ်ခံကၠးစၣ်ဖၣ်ပိ တဲစၢၤ 10 ဘျဲၣ် လၢအံၤတိၢ်န့ၣ် คริสตจักรเจริญธรรมနီၤ စၢၤ 10 ဘျဲၣ် မ့ၢ်လၢအိၣ်အံၤလံကျါန့ၣ် 500 ဘျဲၣ်ကျါအံၤန့ၣ် လၢကညီဖိလၢခရံာ်အဂီၢ်နီၤ ကလ့ၣ်ဖၢဖၣ်က့ အံၤနီၤ အိၣ်ဒီးတကရၢဒ်လၢတဟဲဒံးဘၣ် မ့ၢ်ဝဲဒၣ် คริสตจักร စၣ်ဖၣ်စကီ ကိးနံၣ်ဒဲးန့ၣ် အဝဲဒၣ်ဆှၢလီၤပှၤ 200 နံၣ်ညါအံၤတၢ်တဟဲဒံးဘၣ်နီၤ. ပစံးဘျုးက့ၤဒီပုၢ်ဒီဝဲၢ်ကိးဂၤဒဲး စံးဘျုးဒီပုၢ်ဝဲၢ်အူကွဲၤနီၤ လၢအဝဲဟ့ၣ်လီၤအသးဆူၣ်ဘုကူဘုဖှီၣ်ဘုဒီး ဆှၢလီၤဖုဘီနီၤ. ဖုဘီမၤပကဲယၤဘီကဆူတိၢ်နီၤ အံၤန့ၣ် ပကဆှၢလီၤလၢဖုဘီအိၣ်ဒီး ဖုဘီကကျဲၤဝဲဒ်လဲၣ်ဒီး အိၣ်ကလၢဝဲလီၤနီၤ. သုးက့တၢ သုးက့ခံ သုးက့သၢ သုးက့ယဲၢ် သးကကျဲၤဆိလၢတၢ်ဒုးတၢ်ယၤအိၣ်ပာ်န့ၣ်နီၤ. လၢတၢ်န့ၣ်အဃိကန့ၢ်ပဘုဟဲတုၤလံ အိၣ်ခိးက့ၤသုးခိၣ်ညၣ်မုၢ်ကဟဲတီန့ၢ်က့ၤဝဲ ဒီးပစံးဘျုးက့ၤပှၤကၠိဖိလၢ 10 ကၠိလၢဟဲဆီထီၣ်ဆီလီၤ ပှၤကၠိဒီးစုဘျီဒီးနီၤ. အံၤမုၢ်ဂီၤခီလၢကရၢဒိၣ် ဒၢးမဲာ်ညါနီၤ ကစၢ်ကဆိၣ်ဂ့ၤဆိၣ်ဝါဒီပုၢ်ဒီဝဲၢ်ကိးဂၤဒဲးနီၤ. မဟိနံၣ်ပန့ၢ်ဘုတဲ 1000 ဘျဲၣ် ပမၤစၢၤဝီ အံၤပတၢ်ဟဲတဝီဒဲးလီၤနီၤ. ပစံးဘျုးက့ၤကညီဖိလၢခရံာ်အဂီၢ် 500 ဘျဲၣ် เจริญธรรม စၢၤ 10 ဘျဲၣ်ဒီး คริสตจักรสามพันโบสถ์ စၢၤ 10 ဘျဲၣ် ကစၢ်ဆိၣ်ဂ့ၤ တဂၤလၢလီၢ်တဂၤလၢလီၢ်. ပစံးဘျုးက့ၤဒီပုၢ်ဝဲၢ်လၢကီၢ်စူလ့ ဂဲၤပထံပကီၢ်, စံးဘျုးပှၤသုးဖိ တူၢ်ဖှီၣ်တူၢ်နး ဂဲၤပထံပကီၢ်, စံးဘျုးပှၤလၢကီၢ်ချၢ လဲၤလၢထံဒိၣ်ကီၢ်လဲၢ် ဂဲၤပထံပကီၢ်, စံးဘျုးပှၤလၢအူကွဲၤနီၤ ကူဘုဖှီၣ်ဘုမၤဆံးမၤဃုာ် လၢအကစၢ်ကန့ၢ်က့ၤတၢ်သဘျ့ဒီး ကီၢ်စူလ့ကအိၣ်ဖျါန့ၣ် ကစၢ်ဟ့ၣ်လီၤအသး တဂၤလၢလီၢ်တဂၤလၢလီၢ်ကိးဂၤဒဲးနီၤ. တဂီၤညါအံၤ ကစၢ်ကဆိၣ်ဂ့ၤတၢ်ဘျုးကိးဂၤဒဲး.